ထံကျိမးမ့ၢ်, အခီၣ်မး အခီၣ်ဒ့မး, ဖိဒံဖိသၣ်သ့ၣ်သး, မုၢ်ဂၤမုၢ်ဝါသ့ၣ်သး, ဟဲလၢထံသ့ၣ်နၤပျီလီၤမ့ၢ်အံၤ နကွၢ်ဒ့, ဖိသၣ်, စ့လီၤမး, ဟဲ စ့ဟဲ စ့ဟဲ, စ့ဟဲနီၢ်ကဲးဧၢ, စ့ဟဲနီၢ်ကဲးဧၢ, ကျီလိာ်ရံ ကျီနၢ်လိာ်, စ့ဟဲ စ့ဟဲ မုၢ်ဂၤစ့ဟဲ, မုၢ်ဂၤ, စ့ဟဲသ့ စ့ဟဲသ့, စ့ဟဲနီၢ်ကဲးဧၢ ပပဲာ်နီၢ်ကဲးသ့, စ့လီၤမးမ့ၢ် တၢ်လီၢ်သ့ၣ်နၤ ခံမုၢ်ပၢလီၤမးမ့ၢ်, တၢ်လီၢ် ထံပာ်ဒိၣ် ထးမးအံၤ ဘၣ်နီၢ်ဆူပာ်ထံဖိခီၣ်ဒ့မးအံၤ ဘၣ်မး, တၢ်လီၢ်သ့ၣ်မနၤ ဘၣ်နီၢ်မ့ၢ် ဘၣ်နီၢ်ကျိလီၤမ့ၢ်, ဘၣ်နီၢ်ကျိ, ဘၣ်နီၢ်ကျိလီၤမး, ဘၣ်နီၢ်ကျိ, ထံကျိဆၣ်ဒ့မး က့ၤလၢဃီ က့ၤလၢဃီ တုၤလၢပိၢ်မး, တုၤလၢပိၢ်သ့ၣ်သး တုၤဘၣ်လၢတၢ်လီၢ်န့ၣ်မး, ဝဲကွၢ်လၢသၢ ကွၢ်လၢသၢ ကွၢ်လၢသၢ, တၢ်လီၢ်သ့ၣ်အံၤလီၤမး, လၢယၤ ဝဲ, ဝဲမုၢ်ဂၤ, လၢယၤ မုၢ်ဂၤကွၢ်လၢယၤ, မ့ၢ်ကဒုးနီၢ်ကဲးဝဲဒၣ် နဖီၣ်မတၤ ယကိးလၢဒ်လီၤ, မ့ၢ်ကဒုးဘၣ်မး မ့ၢ်ကွၢ်လၢမးမး, သုမၤစၢၤဝဲ, ဝဲမုၢ်ဂၤလၢသၢ, ကွၢ်လၢကဲး ကွၢ်လၢကဲး, မုၢ်ဂၤ, ဝဲနီၢ်, မုၢ်ဂၤဒ့မုၢ်အဖုအါ, ဝဲနီၢ်ကွၢ်လၢကဲးဝဲ, ဝဲနီၢ် ယဲတၢ်စံၣ်လၢ်န့ၣ်, တၢ်စံၣ်ဒ့ဒိးလၢ်န့ၣ်, ကွၢ်လၢကဲးသ့, ဝဲယၤ, မၤစၢၤယဲလၢ, အသ့ၣ်ကျီမး, တဲထံၣ်နီၤဝါဒီး, သ့ၣ်တၢ်, မ့ၢ်တဲစလပီလၢစလပီဒီး လဲၤဒိတံၢ်လၢ,